အဒိအါအါ ယစံးဘျုးစ့ၢ်ကီးသးစၢ်သ့ၣ်တဖၣ် လၢယၤတၢ်ဆၢကတီၢ်တၢ်ခွဲးတၢ်ယာ် မ့ၢ်ကဟဲဆၢထၢၣ်လၢစီၤနီၤခိၣ် လၢဆၢကတီၢ်နၣ်ရံၣ်ဝဲအံၤ တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်. မ့ၢ်လၢကစၢ်ယွၤအတၢ်ကတဲာ်ကတီၤသကိးပှၤ လၢသးစၢ်သ့ၣ်တဖၣ် ဟ့ၣ်ယၤတၢ်ဆၢကတီၢ် အဃိန့ၣ် စံးဘျုးဘၣ်အီၤဒိၣ်မးလီၤ. ဒီးစံးဘျုးစ့ၢ်ကီးမိၢ်ပၢ် သရၣ်သမါသ့ၣ်တဖၣ် ဟ့ၣ်ဆၢထၢၣ်ဘၣ်ယၤလၢစီၤနီၤခိၣ်ဝဲအံၤ ဒီးယနာ်သပှၢ်တၢၢ်လၢ ဆၢကတီၢ်နၣ်ရံၣ်ဝဲအံၤ လၢကစၢ်ယွၤကလုၢ်ကထါလၢယခီယနီၣ်လီၤန့ၣ် ကမ့ၢ်တၢ်အံၤခီဖျိသးလၢကစၢ်ယွၤအနီၢ် ဒီးတူၢ်လိာ်န့ၢ်ဘၣ်တၢ်ဂံၢ်တၢ်ဘါ လၢဆၢကတီၢ်နၣ်ရံၣ်ဝဲအံၤ မ့ၢ်တၢ်ဆိၣ်ဂ့ၤဆိၣ်ဝါ ဆၢမုၢ်လၢ်သု ကဒိးန့ၢ်ဘၣ်တၢ် ကိးဂၤဒဲးန့ၣ် တၢ်ဆၢ ဒီးမုၢ်လၢ်န့ၣ်လီၤ. တၢ်ဂ့ၢ်ဖိကတီၢ်လီၤ. တၢ်နာ် ဒီးမူထွဲမၤထွဲမ့ၢ်တၢ်ဆိၣ်ဂ့ၤ, တၢ်နာ် ဒီးမူထွဲမၤထွဲမ့ၢ်တၢ်ဆိၣ်ဂ့ၤ. ဘၣ်မနုၤအဃိလၢယပာ်လီၤတၢ်ဂ့ၢ်ဖိကတီၢ်ဒ်အံၤသ့ၣ်တဖၣ်လဲၣ်. အဃိန့ၣ်ယနာ်သပှၢ်တၢၢ်လၢ ပမိၢ်ပပၢ်သ့ၣ်တဖၣ်နာ်ဝဲကစၢ်ယွၤ အဃိ ဒီးဟဲဝဲဒၣ်လၢသရိာ်စိမိၤပူၤ မူထွဲမၤထွဲ ဒီးဘူၣ်သကိးဘါသကိးတၢ် လၢတၢ်သးတဖျၢၣ်အဃိ ဒ်ကစၢ်ယ့ၣ်ၡူးခရံာ်မၤလိာ်တ့ၢ်ပှၤအသိး အိၣ်ဖှိၣ်ရိဖှိၣ် ဘူၣ်ထီၣ်ဘါထီၣ်အဂီၢ်, အဃိန့ၣ်မ့ၢ်တၢ်နာ်ဒီးတၢ်မူထွဲမၤထွဲ ပကမ့ၢ်ပှၤလၢအဘၣ်ဆိၣ်ဂ့ၤကဘၣ်ကတၢၢ်န့ၣ်လီၤ. အဃိန့ၣ် မုၢ်ဂီၤဒီးကတီၢ်နီၣ် ယပာ်လီၤဝဲဒၣ် တၢ်ဂ့ၢ်ဖိကတီၢ်လၢတၢ်နာ် မူထွဲမၤထွဲဒီးတၢ်ဆိၣ်ဂ့ၤ တၢထံၣ် တၢ်နီၤဖးတၢနီၤ, ယပာ်လီၤဝဲဒၣ်တၢ်ကတီၢ်, စီၤနိအၤ, စီၤနိအၤတၢ်နာ်ဒီးတၢ်မူထွဲမၤထွဲန့ၣ်မ့ၢ်တၢ်ဆိၣ်ဂ့ၤ, န့ၢ်ဘၣ်တၢ်ဆိၣ်ဂ့ၤလီၤ. စီၤနိအၤ အတၢ်နာ် ဒီးမူထွဲမၤထွဲဝဲဒီး ဘၣ်ဆိၣ်ဂ့ၤဝဲလီၤ. ပမ့ၢ်ဖးဒီးစီၤနိအၤအဂ့ၢ် ပမိၢ်ပၢ်သ့ၣ်တဖၣ်သ့ၣ်ညါဝဲကိးဂၤဒဲးလီၤ. ပနီၢ်ဆံးခါ ပအိၣ်ဒီးပကွၢ်တၢ်ဂီၤမူ ပထံၣ်ဘၣ်စီၤနိအၤအဂ့ၢ် အတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ် မ့ၢ်ပှၤတဒူၣ်လၢကစၢ်ယွၤဃုထၢအီၤဒီး မ့ၢ်ပှၤတဒူၣ်လၢဘၣ်ဘျုးလၢကစၢ်ယွၤလီၤ. ပမ့ၢ်ကွၢ်ဖဲစိၤဆၢကတီၢ်ခဲအံၤန့ၣ် စီၤနိအၤနီၢ်ကစၢ်ဒၣ်ဝဲ ဟီၣ်ခိၣ်အတၢ်မၤအသးသ့ၣ်တဖၣ်အၢသီသီ, ဟီၣ်ခိၣ်ဖိသ့ၣ်တဖၣ်အၢထီၣ်သီထီၣ်, မုၢ်ဖံးမုၢ်ညၣ် သူၣ်လီသးကွံဟီၣ်ခိၣ်အတၢ်ခွံတၢ်လၤတၢ်ထူးတၢ်တီၤအဃိဒီး, ဖဲန့ၣ်ဆၢကတီၢ်ကစၢ်ယွၤတဘၣ်အသးဘၣ်, ဒီးကစၢ်ယွၤကစံၣ်ညီၣ်အပူၤလီၤ. ဘၣ်ဆၣ်သနာ်က့ ပှၤလၢအဘၣ်ဘျုးဘၣ်ဖှိၣ်လၢယွၤအအိၣ်ဝဲတဒူၣ်န့ၣ်အဃိန့ၣ် မ့ၢ်ဒၣ်စီၤနိအၤအဃိန့ၣ် စီၤနိအၤဒိးန့ၢ်ဘၣ်တၢ်ဆိၣ်ဂ့ၤ, နာ်ယွၤ, ဒ်ကစၢ်ယွၤမၢလီၤအသိး ကစၢ်ယွၤတဲအီၤအသိးဒီးဒိကနၣ်ဝဲ, ဒီးမူထွဲဒီးမၤထွဲဝဲ, ဝဲဒၣ်ကစၢ်ယွၤ အတၢ်နဲၣ်လီၤအပူၤန့ၣ်လီၤ. ပမ့ၢ်ကွၢ်လၢတၢ်ဒိ ပမ့ၢ်ဆိကမိၣ်တမံၤတမံၤ ကစၢ်စီၤနိအၤအတၢ်အိၣ်မူ, စးလၢကစၢ်ယွၤဟ့ၣ်လီၤမူဒါ လၢတၢ်ကိၢ်ခါဆၢကတီၢ်န့ၣ် နကတ့ထီၣ်ကဘီတဘ့ၣ် ဒီးနကအိၣ်ဒၣ်ထဲနပှ့ၤဖိဃီဖိတဒူၣ်, ဒီးတၢ်တိာ်သ့ၣ်တဖၣ်န့ၣ် တမ့ၢ်တၢ်တိာ်လၢအကလိၣ်ကလာ်ဘၣ်. တၢ်တိာ်သ့ၣ်တဖၣ်လၢ ဆၣ်ဖိကီၢ်ဖိလၢအအိၣ်လၢဟီၣ်ခိၣ်ချၢဒီဒူၣ်သ့ၣ်တဖၣ်န့ၣ် ကဘၣ်ပူၤဖျဲးမိၢ်တံဖါတဒု မိၢ်တံဖါတဒုန့ၣ်, မ့မ့ၢ်နၤနၤယၤယၤသ့ၣ်တဖၣ်န့ၣ်မ့ၢ် ကစၢ်ယွၤမ့ၢ်မၢဝဲဒ်န့ၣ်ပကမၤဧါ. ပမ့ၢ်ဆိကမိၣ်တထံၣ်န့ၣ် စီၤနိအၤ အနီၢ်ကစၢ်န့ၣ်မ့ၢ်ပှၤလၢအနာ်ကစၢ်ယွၤ, ဒိကနၣ်ကစၢ်ယွၤဒီးမူထွဲမၤထွဲဝဲအဃိန့ၣ် တတ့ၢ်စၢ်လီၤဒီး ဒ်ကစၢ်ယွၤမၢအသိးန့ၣ် အဝဲဂုာ်ကျဲးစၢးတ့ထီၣ်တၢ်တခီခီ, စံၣ်တဲၤတဲလီၤကစၢ်ယွၤအကလုၢ်ကထါလၢပှၤဂီၢ်မုၢ်သ့ၣ်တဖၣ် ကပူၤဖျဲးဒ်သိးအဝဲသ့ၣ်လီၤ. ဘၣ်ဆၣ်န့ၣ်ပှၤဂီၢ်မုၢ်သ့ၣ်တဖၣ် နံၤဘၣ်ဖးလဲအီၤ သးခုဝဲ, အဝဲသ့ၣ်တဖၣ်ဘၣ်မၤတၢ်, ဖိလံၤသ့ၣ်တဖၣ် ဟ့ၣ်လီၤတၢ်, ဖိလံၤသ့ၣ်တဖၣ်သူၣ်အဂီၢ်သးအဂီၢ် ဘၣ်ဆၣ်န့ၣ် အဝဲဟ့ၣ်ဆူၣ်လီၤဖိလံၤအဂံၢ်ဘါ, ဖိလံၤသ့ၣ်တဖၣ်ဂုာ်ကျဲးစၢးမၤဝဲဒၣ် တၢ်မၤဖးဒိၣ်တခါလၢဒ်အမ့ၢ်ကဘီဖးဒိၣ်တဘ့ၣ်ကတ့ထီၣ်ဝဲအဂီၢ်, လၢဆၣ်ဖိကီၢ်ဖိသ့ၣ်တဖၣ်ကပူၤဖျဲးဝဲအဂီၢ်, ဒီးဖံးဖိဃီဖိသ့ၣ်တဖၣ်ကပူၤဖျဲးအဂီၢ်, နာ်ဝဲယွၤမၤတဲဒၣ်အဂီၢ်န့ၣ် မ့ၢ်တၢ်သပှၢ်တၢၢ်လီၤ. ပမ့ၢ်တဲလၢခံကတၢၢ် အဝဲတ့ထီၣ်ကဘီဝံၤ, ဒ်ကစၢ်ယွၤမၤလိာ်တ့ၢ်အသိး ထၢမ့ၢ်ဝဲဒၣ်ဆၣ်ဖိကီၢ်ဖိမိၢ်ဒုဖါတဒု, ဆၢကတီၢ်ဘၣ်နၣ်ရံၣ်လၢကစၢ်ယွၤစံၣ်ညီၣ်တၢ်, ဒီးထံၣ်လုၢ်ဘၢတၢ်ဒ်ကစၢ်ယွၤပာ်လီၤဝဲအသိး, ကဲထီၣ်တၢ်သပှၢ်တၢၢ်, ပှၤလၢနံၤဘၣ်ဖးလဲအီၤသ့ၣ်တဖၣ် ဒိးန့ၢ်ဘၣ် တၢ်ဘၣ်ကွၢ်ဆၢၣ်မဲာ် တၢ်သံတၢ်ပှၢ်တၢ်ကလုာ်တၢ်အုၣ်ဖဲန့ၣ်လီၤ. အဃိန့ၣ်န့ၣ် စီၤလိာ်အမ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်, ဒီးမူထွဲမၤထွဲဒ်ကစၢ်ယွၤတဲအီၤအသိးလီၤ. စိအဝဲန့ၣ် အဝဲမ့ၢ်ပှၤတဂၤလၢဘၣ်ဆိၣ်ဒီးပူၤဖျဲးဒီးယွၤအတၢ်စံၣ်ညီၣ်ကွီၢ်န့ၣ်လီၤ. အဃိန့ၣ် တၢ်နီၤဖးခံတခါအံၤပာ်လီၤဝဲဒၣ် စီၤအၤဘြၤဟၣ်အတၢ်နာ်, ဒီးမူထွဲမၤထွဲဝဲဒီးဘၣ်ဆိၣ်ဝဲလီၤ. ပမ့ၢ်ကွၢ် စီၤအၤဘြၤဟၣ်ဒီး မ့ၢ်ပှၤလၢအမံၤအိၣ်လၢလံာ်စီဆှံပူၤ, ဒီးန့ၣ် ယအိၣ်ဒီးယခွဲးဘၣ်တၢ်ဂီၤတခါ, ပှၤတဲဒၣ်ပှၤလၢအမံၤအိၣ်လၢလံာ်စီဆှံပူၤ, စီၤအၤဘြၤဟၣ်, စီၤနိအၤ, စီၤမိၤၡ့ဧါ မတၤတဂၤန့ၣ် ပှၤတပိာ်ကျဲဘၣ်ဝဲဒၣ်, ပှၤတဖၣ်ညါန့ၣ် ပှၤတပိာ်ကျဲဘၣ်. သုဖိသုလံၤန့ၣ် သုဘၣ်ကိးအမံၤလၢလံာ်စီဆှံပူၤဂ့ၤ, သုမ့ၢ်ကိးအမံၤလၢလံာ်စီဆှံပူၤ တပိာ်ကျဲဘၣ်. ယကနၣ်ယကွၢ်လီၤ, ယဘၣ်လီၤမးနီၤ, တၢ် နမံၤလၢလံာ်စီဆှံပူၤ နမ့ၢ်တပိာ်ကျဲဘၣ်ဒၣ်, ပှၤတဲဝဲဒၣ်ဒီးနဘၣ်တူၢ်ဝဲလီၤ. ဒီးနမ့ၢ်ပိာ်ကျဲဘၣ်ညါတဂၤ, နတဘၣ်နၤ, ယကနၣ်လီၤလၢပှၤတဂၤတဲဒၣ်ဘၣ်လီၤ, အတဲဒၣ်လၢအဂ့ၤကတၢၢ်လၢ ပဝဲသ့ၣ်တဖၣ် ပကမူထီၣ်, ပကမူဂ့ၤထီၣ် ပကမူဂ့ၤထီၣ်လၢ ပတၢ်အိၣ်မူပူၤလီၤ. ယထံၣ်ပှၤတဂၤတဲဒၣ်န့ၣ် ယကနၣ်ဘၣ်လီၤနီၤ, တၢ်ခဲလၢာ်ပမ့ၢ်တ မၤဒ်ပှၤတဲတၢ်အသိး, မ့ၢ်ဘၣ်ဝဲဒီးပကတူၢ်နီၤ, မ့ၢ်တဘၣ်ဘၣ်ဒီးမ့ၢ်တၢ်ဆိၣ်ဂ့ၤလၢပဂီၢ်နီၤ. အဃိန့ၣ်တၢ်နီၤဖးခံန့ၣ် စီၤအၤဘြၤဟၣ်အတၢ်နာ်လီၤ, မူထွဲမၤထွဲဝဲဒီးဘၣ်ဆိၣ်ဝဲလီၤ. ပမ့ၢ်ကွၢ်ဖဲန့ၣ် လံာ် 1 မိၤၡ့အဆၢဒိၣ် 15 အဆၢဖိ 6 တဲဝဲဒၣ်, ဒီးအဝဲဒၣ်နာ်ယွၤဒီးတၢ်ပာ်ကဲအတၢ်နာ် လၢတၢ်တီတၢ်လိၤအဂီၢ်လီၤ. ပနၢ်ဟူ ပခိၣ်ပနၢ် ပတၢ်အိၣ်ဖှိၣ်သရၣ်သ့ၣ်တဖၣ် ဟ့ၣ်ဂံၢ်ဘါဘၣ်ဃးလၢစီၤအၤဘြၤဟၣ်အဂ့ၢ်အကျိၤသ့ၣ်တဖၣ်, အမါနီၢ်စၤရါ အနီၢ်ကစၢ်လၢညါပှၢ်လံနီၤ, ဘၣ်ဆၣ်လၢပှၤလၢအမံၤ 70, 80, 90 မ့ၢ်တဲလၢခဲလၢာ် 40, 45 န့ၣ် ဖိကီၢ်န့ၣ် မ့ၢ်တၢ်ညီဘၣ်နီၤ, မ့ၢ် 70, 90 လီၤန့ၣ် တၢ်မုၢ်လၢ်အိၣ်လၢၤဘၣ်. ဘၣ်ဆၣ်နာ်က့ လၢကစၢ်ယွၤအၢၣ်လီၤတၢ်ဒီးအီၤအဃိန့ၣ် ကစၢ်ယွၤမၤလၢမၤပှဲၤအီၤဒီး အဝဲဒိးန့ၢ်ဘၣ်ဝဲ ဖိခွါဖိတဂၤ ဒီးမ့ၢ်တၢ်လၤတၢ်ကပီၤလၢ ယွၤအဂီၢ်သ့ၣ်ညါဝဲလီၤ. အဃိန့ၣ် ပတၢ်နာ်သ့ၣ်တဖၣ် ပမ့ၢ်နာ် ဒီးပမ့ၢ်မူထွဲမၤထွဲဒ်ကစၢ်ယွၤ မၢပှၤအသိးန့ၣ် ပသ့ၣ်ညါလၢပဘၣ်ဆိၣ်ဂ့ၤဝဲဒၣ်လီၤ. ဘၣ်သန့ၣ် ကစၢ်ခရံာ်တၢ်ကတိၤဒိတၢ်နာ်လီၤ, မူထွဲမၤထွဲဝဲဒီး ဘၣ်ဆိၣ်ဂ့ၤဝဲလီၤ. ကစၢ်ခရံာ်တၢ်ကတိၤဒိတၢ်နာ်လီၤ, တၢ်မူထွဲမၤထွဲဝဲန့ၣ် မ့ၢ်တၢ်ဆိၣ်ဂ့ၤလီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 21 အဆၢဖိ 28 တုၤလၢ 32 နီၤ, ဘၣ်ဆၣ်ဒီးမ့ၢ်သုဆိကမိၣ်ဒ်လဲၣ်, ပှၤတဂၤအဖိအိၣ်ဝဲခံဂၤဒီး ဟဲဝဲဆူအအိၣ် ဟဲဝဲဆူအခီၣ်ထံးတဂၤအအိၣ်, ဒီးစံးဝဲဒၣ်, ဖိဧၢ, လဲၤမၤတၢ်လၢယစပံးလီၢ်မုၢ်မဆါအံၤတက့ၢ်. ဒီးစံးဆၢဝဲဒီးစံးဝဲဒၣ်, ယတလဲၤဘၣ်, ဘၣ်ဆၣ်ဒီးလၢခံက့ၤက့ၤန့ၣ်ဒီး ပီၢ်ယၢ်လီၤကွံာ်အသးဒီးလဲၤဝဲလီၤ. ဒီးဟဲဆူခံဂၤတဂၤအအိၣ်, ဒီးစံးဝဲဒၣ်, ဒ်န့ၣ်အသိးလီၤ. ဒီးအဝဲဒၣ်စံးဆၢဝဲဒီးစံးဝဲဒၣ်, ယၤလီၤကစၢ်ဧၢ, ဒီးတလဲၤဘၣ်ဝဲဘၣ်. လၢခံပှၤခံဂၤန့ၣ်မ့ၢ်အမၤဖဲဒၣ်ဘၣ်တၢ်ဖဲလဲၣ်တဂၤလဲၣ်, ဒီးအဝဲသ့ၣ်စံးဘၣ်အီၤ, လၢအခီၣ်ထံးတဂၤလီၤ. ယ့ၣ်ၡူးစံးဆၢဘၣ်အီၤ, ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, လၢပှၤဃ့သွဲဒီးပှၤဃဲသမုၣ်တဖၣ်လဲၤနုာ်ဆူယွၤအဘီအမုၢ်လၢသုမဲာ်ညါလီၤ. အဂ့ၢ်ဒ်အံၤ, စီၤယိၤဟၣ်ဟဲလၢ ဟဲဆူသုအိၣ်လၢတၢ်တီတၢ်လိၤအကျဲ, ဒီးသုတနာ်ဘၣ်အီၤဘၣ်. မ့မ့ၢ်ပှၤဃ့သွဲဒီးပှၤဃဲသမုၣ်နာ်အီၤဒီး, တုၤသုထံၣ်အီၤဒီး သုတပီၢ်ယၢ်လီၤက့ၤသုသးလၢခံဒ်သိးသုကနာ်အီၤဘၣ်. ပမ့ၢ်ကနၣ်လံာ်စီဆှံတဆၢအံၤ, ဟ့ၣ်ပှၤတၢ်လၢတၢ်ပှဲၤဖးဒိၣ် လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ကစၢ်ခရံာ်စံးဝဲဒၣ်, ပၢ်အိၣ်တဂၤဒီး စံးဘၣ်အဖိခွါ, တနံၤ လဲၤမၤတၢ်လၢယစပံးအလီၢ်, ဘၣ်ဆၣ်နာ်က့ဖိခွါတဂၤန့ၣ် တအၢၣ်လီၤဝဲဘၣ်. ဘၣ်ဆၣ်န့ၣ် မ့ၢ်ခံပီၢ်ယၢ်လီၤက့ၤအသးဒီး လဲၤ ဟံးထီၣ်က့ၤမူဒါဝဲန့ၣ်ဒီး လဲၤမၤက့ၤဝဲတၢ်မၤ ဖိခံဂၤတဂၤ ပၢ်ဟဲဆှၢအီၤဒီးပၢ်သံကွၢ်စ့ၢ်ကီး လဲၤမၤတၢ်လၢ ယစပံးအလီၢ်လၢမုၢ်မဆါတနံၤ, ဖိခံဂၤတဂၤန့ၣ် အၢၣ်လီၤဝဲလီၤ ဘၣ်ဆၣ်န့ၣ်တလဲၤဘၣ်. ဒီးတၢ်သံကွၢ်အိၣ်ထီၣ်လၢကစၢ်စ့ၢ်ကီး ဖဲလဲၣ်တဂၤလဲၣ်န့ၣ် မၤတၢ်ဘၣ်ပၢ်အသးလဲၣ်. မ့ၢ်ပှၤလၢအတၢတဂၤလီၤ. ပမ့ၢ်ကွၢ်ပမ့ၢ် မ့ၢ်ပှၤလၢအနုာ်တလိၤနၢ်တလိၤအၢသီထဲလဲၣ်ထဲလဲၣ်ဘၣ်ဆၣ်နာ်က့ ကစၢ်ယွၤအဲၣ်ပှၤ, ဒီးပမ့ၢ်ပီၢ်ယၢ်လီၤက့ၤပသး ပမ့ၢ်ဟဲက့ၤဆူအခီၣ်ထံးမဲာ်ညါန့ၣ် ပန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤသပှၢ်ကတၢၢ်လီၤ. ဘၣ်မနုၤကစၢ်ယွၤဟ့ၣ်တၢ်ဒိ ပှၤဃဲသဲမုၣ်ဒီး သ့ၣ်တဖၣ်န့ၣ် ဘၣ်မနုၤကဘၣ် ဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤလၢပှၤဖၤရံၤၡဲသ့ၣ်တဖၣ်အဂီၢ်န့ၣ် မ့ၢ်လၢအတူၢ်လိာ်က့ၤခရံာ် အဃိန့ၣ် ပဝဲနၤယၤသ့ၣ်တဖၣ်နီၤ မ်ပသုကစဲးခံတဂ့ၤ မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢဟဲက့ၤဒီးပီၢ်ယၢ်လီၤက့ၤပသး လၢကစၢ်ယွၤခီၣ်ထံးမဲာ်ညါန့ၣ်လီၤ. တၢ်ဒိဖိဝဲခါ ပှၤတဂၤ မ့ၢ်ပှၤခရံာ်ဖိတဂၤလီၤ. အဝဲလဲၤဘူၣ်ထီၣ်ဘါထီၣ်တၢ်လၢသရိာ်စိမိပူၤ, ဒီးလၢအခိၣ်အဃၢၤသ့ၣ်တဖၣ်န့ၣ် အိၣ်ဒီးတၢ်တဲအါလိာ်သး ပှၤခရံာ်ဖိတခီ ပှၤခရံာ်ဖိ အ့ၣ်လိာ်ဆိးက့လိာ်သး တဲအါလိာ်သးလၢန့ၣ်လၢန့ၣ် အဝဲတဲ သုကိးလီၤလၢသးလၢပှၤခရံာ်ဖိဒီး သုတအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် အဘၣ်မနုၤလဲၣ်န့ၣ် အဆိကမိၣ်တဘၣ်ဘၣ်. မ့မ့ၢ်ယၤန့ၣ် ယတလဲၤဘါယွၤဘၣ် တဲဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ် လဲၤဝဲဆူတၢ်အိၣ်ဖှိၣ်သရၣ်တဂၤအအိၣ်ဒီးတဲဝဲဒၣ်, တၢ်အိၣ်ဖှိၣ်သရၣ်ဧၢ, စးထီၣ်တနံၤန့ၣ် ခါဆူညါလၢယတလဲၤဘါယွၤဘၣ်. ပှၤလၢအကိးလီၤသးပှၤခရံာ်ဖိသ့ၣ်တဖၣ်န့ၣ် တမ့ၢ်လၢအအိၣ်ဒီးတၢ်အဲၣ်တၢ်ကွံဘၣ်, အိၣ်ဒီးတၢ်အ့ၣ်လိာ်ဆိးက့ တဲအါလိာ်သးလီၤမုၢ်လီၤဖးလီၤ တဲဝဲဒၣ်. တၢ်အိၣ်ဖှိၣ်သရၣ်တဂၤ တဲဝဲစံးလီၤဖဲ ယကတဲနၤ ဟံးထီၣ်ခွါဘ့ၣ် လူထံပှဲၤပှဲၤလၢအပူၤ တဲဝဲဒၣ်. ဒီးပှၤဝဲန့ၣ် ဒ်တၢ်အိၣ်ဖှိၣ်သရၣ်တဲအီၤဒီးဒိကနၣ်ဝဲ ဟံးထီၣ်ထံခွါဒီးလူဝဲထံပှဲၤပှဲၤ လီၤဒီး တၢ်အိၣ်ဖှိၣ်သရၣ်တဲအီၤ ဆှၢတရံးဝဲဒၣ် သရိာ်တဖျၢၣ်အံၤလၢဝးတဝီ, ဒ်သိးန့ၣ်ထံသုတလီၤဆှံလီၤကၠီဝံၤလၢတၢ်ချၢလၢခွါတဘ့ၣ်အပူၤတဂ့ၤန့ၣ်, ကွၢ်မ့ၢ်ထံ ကွၢ်တၢ်လိၤလိၤ, နခီၣ်ဒ့ဒီးကဘၣ်တိၢ်အပူၤဒီး တထံကလီၤလူအဃိန့ၣ် နစိာ်လၢအခွါတဘ့ၣ်အံၤန့ၣ် မ့ၢ်ဝးဝဲသရိာ်တဖျၢၣ်အံၤ ထံမ့ၢ်တလီၤနီတကၠီၤဘၣ်န့ၣ် ဟဲက့ၤလၢယကတဲပျးနၤ. ဖဲန့ၣ်ဆၢကတီၢ်ဝဲဟ့ၣ်လီၤသးဒ် တၢ်အိၣ်ဖှိၣ်သရၣ်တဂၤ တဲအီၤအသိး ဝဲစိာ်ထီၣ်ထံခွါတဘ့ၣ်ဒီး ဆှၢတရံးဝဲသရိာ်တဖျၢၣ်န့ၣ် ဘၣ်ယူၤထဲလၢထံကလီၤကၠီန့ၣ် ကွၢ်ဝဲခွါတဘ့ၣ်န့ၣ် ကွၢ်လီၤခီၣ်ထံး ကွၢ်ဝဲခွါ ကွၢ်လိၤလိၤတၢ်ဝံၤတဝီ ဟဲက့ၤတၢ်ဝံၤသးဟဲက့ၤစံၣ်လီၤလၢတၢ်အိၣ်ဖှိၣ်သရၣ်ခီၣ်ထံး, တၢ်အိၣ်ဖှိၣ်သရၣ်ဧၢ, ထံတလီၤနီတကၠီၤဘၣ်. ထံမ့ၢ်တလီၤကၠီၤဘၣ်ဒ်ဝံၤလီၤ. အဃိန့ၣ် နတဲလၢနကိးလီၤသးလၢပှၤခရံာ်ဖိနီၤ, တၢ်လၢတၢ်ဒိလၢထံခွါတခွါလၢနစိာ်န့ၣ် မ့ၢ်ဝဲကစၢ်ခရံာ်လီၤ. နမ့ၢ်ကွၢ်တၢ်လိၤလိၤဆူကစၢ်ခရံာ်အအိၣ်, နမ့ၢ်တဃၣ်နသးတၢ်ကပိာ်ပၤန့ၣ် တၢ်ကီတၢ်ခဲ တဘၣ်နၤနီတမံၤဘၣ်. နမ့ၢ်လဲၤလိၤလိၤဆူခရံာ်အအိၣ်န့ၣ် မုၢ်ကီၢ်လံၤတၢ်လ့ပစီသ့ၣ်တဖၣ်မၤတံာ်တာ်နၤတသ့ဘၣ်. ပမ့ၢ်ကွၢ်လၢမုၢ်မဆါတနံၤန့ၣ် တၢ်ကီတၢ်ခဲ တၢ်အ့ၣ်လိာ်ဆိးက့သ့ၣ်တဖၣ်အိၣ်လီၤ. နမ့ၢ်ဒိကနၣ်အီၤ တၢ်လီၤမုၢ်လီၤဖး နမ့ၢ်ဒိကနၣ်အီၤလၢတဂၤလၢတဂၤန့ၣ် မ့ၢ်တအိၣ်ဒီးတၢ်အဲၣ်တၢ်ကွံ နမ့ၢ်တကွၢ်တၢ်လိၤဆူခရံာ်အအိၣ်ဘၣ်န့ၣ် နကတုၤဆူတၢ်ဂၢၢ်အဂီၢ်တပှၢ်တၢၢ်လီၤ. စးထီၣ်မုၢ်နံၤပှၤတဂၤန့ၣ် သ့ၣ်ညါဝဲလၢ အီ မ့ၢ်လၢယတကွၢ်တၢ်လိၤဆူခရံာ်အအိၣ်ဘၣ်အဃိ ယဒိကနၣ်ပှၤအိၣ်မုာ်ဖိအတၢ်အဃိန့ၣ် ယကတုၤလၢတၢ်ဟးဂီၤအဂီၢ်ပူၤလီၤ. အဃိန့ၣ် စးထီၣ်မုၢ်နံၤအဝဲဘူၣ်ထီၣ်ဘါထီၣ်လဲၤဒၣ်တၢ်ဟံးစ့န့ၣ် ဘူၣ်ထီၣ်ဘါထီၣ်လၢသရိာ်စိမိၤ ပှၤတဲဒ်လဲၣ်ဒ်လဲၣ်န့ၣ် ပှၤအိၣ်ခံဖုသၢဖု ပှၤအိၣ်ဒၣ်ဘျးဝဲသးဒီးဘၣ် မ့ၢ်လၢ နာ်ဝဲကစၢ်ယွၤ ဒီးကွၢ်တၢ်လိၤလိၤဆူယွၤအအိၣ်န့ၣ် သးဒ့ဒီလိၤဘၣ်. စးထီၣ်မုၢ်နံၤ တနၢ်ဟူဘၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤလၢကဘၣ်ကွၢ်ဆၢၣ်မဲာ်လၢနၢ်ဟူလၢပှၤလၢကတဲအီၤလၢအပူၤကွံာ်ဒီးဘၣ်. အဃိန့ၣ် ပဝဲနၤယၤသ့ၣ်တဖၣ် ပစံးဘျုးမိၢ်ပၢ်သ့ၣ်တဖၣ်သ့ၣ်ညါလီၤ. အဲၣ်ဘၣ်ကစၢ်ယွၤ ဒ်နာ်ကစၢ်ယွၤအသိးတနံၤ ဟဲဒီးဘူၣ်ထီၣ်ဘါထီၣ်ယွၤ, ယနာ်ကွၢ်လၢယွၤတၢ်ဆိၣ်ဂ့ၤသ့ၣ်တဖၣ် ကလူၤပိာ်သုခံလၢလၢပှဲၤပှဲၤလီၤ. ဒီးတၢ်ကတိၤလၢခံ တုၤဒ်ကစၢ်ခရံာ်ဟဲဒံးဘၣ်ဒီး တၢ်ကမၤအသးအိၣ်ဝဲဒၣ်အါမးလီၤ. ဒ်သိးတၢ်မၤသးသ့ၣ်တဖၣ် ပကသ့ၣ်ညါဒီး ကျဲအိၣ်ထဲတဘိလီၤ မ့ၢ်မနုၤလဲၣ်. လံာ်စီဆှံယွၤကလုၢ်ကထါ ဒီးပမ့ၢ်ဖးဒီး သ့ၣ်ညါလၢ ကစၢ်ယွၤကဒုးနၢ်ပၢၢ်ပှၤတၢ်သ့ၣ်တဖၣ်န့ၣ်, ဒီးကစၢ်ယွၤကအိးထီၣ်ပသးမဲာ်ထွဲ လၢတၢ်ကဟဲဘၣ်ပှၤသ့ၣ်တဖၣ်န့ၣ်, ယွၤကတဲာ်ကတီၤန့ၢ်လၢပဂီၢ်, ပကပူၤဖျဲးဒီးတၢ်အၢတၢ်သီ တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. တၢ်နာ်ဒီးတၢ်မူထွဲမၤစၢၤန့ၣ် မ့ၢ်တၢ်ဆိၣ်ဂ့ၤသပှၢ်